ကဲ ကဲ ကဲ, တၢ်ဂ့ၢ်ခိၣ်သ့ၣ်တဟါညါအံၤန့ၣ် လၢပကတဲသကိးဒီးယွၤပှၤဂီၢ်မုၢ် လၢကလံၤကျါန့ၣ် မ့ၢ်ဒၣ် တၢ်အၢၣ်လီၤအီလီၤ. တၢ်ဂ့ၢ်တၢတခါလၢ ပကတဲသကိးတဟါညါန့ၣ် နမၤတၢ်အၢၣ်လီၤအီလီၤဒီး ကစၢ်ယ့ၣ်ၡူးခရံာ်ဝံၤလံဧါ. အအံၤန့ၣ်မ့ၢ်တၢ်တခါလၢအကါဒိၣ်န့ၣ်လီၤ. နမ့ၢ်တမၤတၢ်အၢၣ်လီၤအီလီၤဒီးကစၢ်ယ့ၣ်ၡူးခရံာ်ဘၣ်န့ၣ် မုၢ်တနံၤလၢနတၢ်အိၣ်မူမ့ၢ်ကတၢၢ်န့ၣ် အဝဲ နတလဲၤဘၣ်လၢကစၢ်ယ့ၣ်ၡူးခရံာ်အအိၣ်ဘၣ်. နကဟဲခီဝဲဒၣ်ထံကီၢ်, နကလဲၤခီဝဲဒၣ်ထံကီၢ်, အဒိ နကဟဲလၢအမဲရကၤကီၢ်, နကဘၣ်တချုးနဟဲဒံးဘၣ်န့ၣ် နကဘၣ်လဲၤထံၣ်ဝဲဒၣ် စထၣ်ထူၣ် ပှၤသမံသမိးတၢ် လဲၤဘၣ်ဃးဒီးထံကီၢ်, နလဲၤထံၣ်အီၤမ့ၢ်ဝံၤ, နမၤတၢ်အၢၣ်လီၤအီလီၤမ့ၢ်ဝံၤန့ၣ် အမ့ၢ်ပျဲတၢ်န့ၣ် အဝဲနကလဲၤဘၣ်. နမ့ၢ်တမၤတၢ်အၢၣ်လီၤအီလီၤဒီး အဝဲ ပှၤသမံသမိးလၢအမ့ၢ်ဒၣ် စထၣ်ထူၣ် ဘၣ်န့ၣ် အဝဲနကလဲၤနုာ်နးကၠိလၢထံကီၢ်တဘ့ၣ်တဘ့ၣ်န့ၣ် နလဲၤတသ့ဘၣ်ဒီးဝဲ. ခဲဒ်န့ၣ်အသိးလီၤ. တဟါညါအံၤန့ၣ် ပကတဲတၢ်အၢၣ်လီၤအီလီၤန့ၣ်ခံခါ, တၢတခါန့ၣ် ထးခိၣ်အတၢ်အၢၣ်လီၤအီလီၤ, ခံခါတခါန့ၣ် စုအတၢ်အၢၣ်လီၤအီလီၤ. ပကတဲကွၢ် ပှၤပဖိမုၣ်ဖိခွါခံဂၤ ကဒိးတ့ဒိးဖျီၣ်သးန့ၣ် ဖျီၣ်သးလံ. တချုးလၢအဝဲအိၣ်ဃုာ်ဆိးဃုာ်ဒံးဘၣ်န့ၣ် စးထီၣ်ဒိးဃ့အတၢ်အၢၣ်လီၤအီလီၤန့ၣ် ခံခါ, မ့တမ့ၢ်န့ၣ်သၢခါ. ကဲ, တၢ်အၢၣ်လီၤအီလီၤတၢတခါန့ၣ် ထးခိၣ်, အဝဲ ဖိမုၣ်ဖိတဂၤန့ၣ် လၢနဟံၣ်ဃာ်အစုန့ၣ် နကအဲၣ်အီၤနီၢ်ကီၢ်ဧါ, နကတီဒီးနီၢ်ကီၢ်ဧါ, တၢတခါ ထးခိၣ်. ခံခါတခါန့ၣ် စးထီၣ်ဒိးသံကွၢ်အီၤလၢ တၢ်အၢၣ်လီၤအီလီၤလၢအဂၤန့ၣ်အိၣ်ဒံးဧါ. ကဲ, တၢ်အၢၣ်လီၤအီလီၤလၢအဂၤန့ၣ် မ့ၢ်ဒၣ်အဝဲပစံး. ကဲ, အိၣ်တခါဒံး စုနၢခိၣ်အတၢ်အၢၣ်လီၤအီလီၤ, စုခံဘိအံၤမၤတဂ့ၤ, အဝဲတုၤမ့ၢ်လၢမ့ၢ်စဲးထိဝဲခါခါခါန့ၣ်န့ၣ် အဝဲ ဖိမုၣ်ဖိတဂၤန့ၣ် အဝဲဒၣ်ကဲထီၣ်ဝဲဒၣ် အဝဲဒၣ်ဖိခွါဖိတဂၤန့ၣ်မါလီၤ. အဃိန့ၣ် တၢ်တဟါညါန့ၣ် တၢ်အၢၣ်လီၤအီလီၤတခါန့ၣ် မ့ၢ်တၢ်တခါလၢအကါဒိၣ်န့ၣ်လီၤ. အဝဲန့ၣ်ပတဲဒၣ်ဘၣ်ဃးလၢနီၢ်ခိနီၢ်ခီ, အခဲန့ၣ်ပကဟဲကဒါက့ၤလၢ သူၣ်လၢသးတပၤ လံာ်ရိမ့ၤတဲဝဲလၢ နမဲာ်အၢၣ်လီၤအီလီၤကစၢ်ယ့ၣ်ၡူးခရံာ်လၢနထးခိၣ်, နာ်အီၤလၢနသးဖိ, လၢယွၤဒုးကဲဆၢထၢၣ်က့ၤလၢတၢ်သံဒီး နကတုၤလၢတၢ်အုၣ်က့ၤခီၣ်က့ၤလီၤ. အဝဲအၢၣ်လီၤန့ၣ် ထးခိၣ်တခါန့ၣ် မ့ၢ်တၢ်တခါလၢအကါဒိၣ်နၤဧၢဒီးဝဲ, မ့ၢ်တၢ်တခါလၢအကါဒိၣ် အကါဒိၣ်ဖးဒိၣ်ညါဒီးဝဲ. အဃိန့ၣ်မ့ၢ်တမၤတၢ်အၢၣ်လီၤအီလီၤဒီးကစၢ်ယ့ၣ်ၡူးခရံာ်ဒံးဘၣ်န့ၣ် နတၢ်အိၣ်မူမ့ၢ်ကတၢၢ်ခဲမုၢ်ဆ့ၣ်ဧါ, နတၢ်အိၣ်မူမ့ၢ်ကတၢၢ် ခဲခိၣ်တလါ, ခဲခိၣ်တနံၤဧါန့ၣ် အဝဲ တၢ်လီၢ်တၢ်ကျဲလၢကစၢ်ယ့ၣ်ၡူးခရံာ်အထံအကီၢ်န့ၣ် နလဲၤခီတန့ၢ်ဘၣ်. အဝဲန့ၣ်တၢ်မ့ၢ်တၢ်တီဒီးဝဲ, နကဟဲလၢအမဲရကၤကီၢ်န့ၣ် တချုးနဟဲလၢအမဲရကၤကီၢ်ဒံးဘၣ်, တချုးနလဲၤလၢ Canada ဒံးဘၣ်, တချုးနလဲၤလၢ Australia ဒံးဘၣ်, တချုးနလဲၤ Norway ဒံးဘၣ်, တချုးနလဲၤ Sweden ဒံးဘၣ်န့ၣ် နကဘၣ်လဲၤထံၣ်ဆိ စထၣ်ထူၣ် လၢအမ့ၢ်ဒၣ် အဝဲဒၣ်န့ၣ် ဘံၣ်ဘၢ အဝဲဒၣ်ပှၤမၤလၢအဝဲထံကီၢ်, နကဘၣ်လဲၤမၤတၢ်အၢၣ်လီၤအီလီၤဖဲန့ၣ်ဝံၤမးဒီး နခီဝဲဒၣ်ကီၢ်န့ၣ် နခီဝဲဒၣ်န့ၣ်န့ၣ်လီၤ. အဃိ နံၣ် 2024 အဝဲန့ၣ် မ့ၢ်တၢ်တခါလၢအကါဒိၣ်န့ၣ်လီၤဒီးဝဲ, နမ့ၢ်တမၤတၢ်အၢၣ်လီၤအီလီၤဒီးကစၢ်ယ့ၣ်ၡူးခရံာ်ဒံးဘၣ်န့ၣ် တၢ်ဆၢကတီၢ်လၢနဂီၢ်န့ၣ် အိၣ်ဒံးရးခဲန့ၣ် အိၣ်ဒံးဒီဒူၣ် လၢနကမၤတၢ်အၢၣ်လီၤအီလီၤဒီးကစၢ်ယ့ၣ်ၡူးခရံာ်လၢ မုၢ်တနံၤနကလဲၤခီဒီးကစၢ်ယ့ၣ်ၡူးခရံာ်အထံအကီၢ်, ကန့ၣ် ကဲ အဝဲ ပလဲၤလီၤလၢထံကျါ, အဝဲသရၣ်ဒိၣ်စံးကွၢ်ပှၤ, ဖိမုၣ်, မ့တမ့ၢ်ဟီန့ၣ်ဖိခွါ, နအၢၣ်လီၤအီလီၤနသးလၢ နကစူၢ်က့ၤကနာ်ကစၢ်ယ့ၣ်ၡူးခရံာ် လၢနသးဒီဖျၢၣ်ညါန့ၣ်ဧါ. ပအိၣ်လၢထံကျါအဆၢကတီၢ်, စးထီၣ်ဒိးဃ့ပှၤတၢ်အၢၣ်လီၤအီလီၤတချုးလၢအဒိးဘျၢပှၤဒံးဘၣ်. ဝဲလၢပကဲဖိမုၣ်ဖိခွါပတဲလီၤ, မ့ၢ်ယအၢၣ်လီၤယသးလၢ ယကပိာ်ကစၢ်ယ့ၣ်ၡူးခရံာ်အခံ, ယနာ်ကစၢ်ယ့ၣ်ၡူးခရံာ်, နမ့ၢ်အၢၣ်လီၤဝဲလီၤစးထီၣ်ဒိၣ်န့ၣ် အဝဲဒိးဘျၢနၤဆူထံကျါ, နမ့ၢ်တအၢၣ်လီၤအီလီၤဘၣ်န့ၣ်ဒီး အဝဲဒိးဘျၢနၤတသ့ဘၣ်. တုၤမ့ၢ်လၢနအၢၣ်လီၤအီလီၤကးန့ၣ်ဘျီန့ၣ်, မၤသးဒ်သိးဒီး နာ်ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်ဒ်သိးသိး, ကစၢ်ယ့ၣ်ၡူးခရံာ်အထံအကီၢ်န့ၣ် နထံနကီၢ်, ကစၢ်ယ့ၣ်ၡူးခရံာ်အဝဲအခူအဝ့ၢ်န့ၣ် နခူနဝ့ၢ်, ကယဲၢ်မတၤလၢအဘၣ်ဃးဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်စ့ၢ်ကီးအဘၣ်ဃးဒီးနၤန့ၣ်လီၤ. အဃိပှၤလၢအဟဲအိၣ်လၢပုၢ်ဒ့ဝါကီၢ်, တၢ်လၢပုၢ်ဒ့ဝါကီၢ်တၢ်အိၣ်မနုၤလဲၣ်, ဟီၣ်ခိၣ်ကဖံးဟီၣ်ခိၣ်, အဝဲဒၣ်ထံ, အဝဲမီၢ်တကါစိလ့ၣ်, ပပှ့ၤပစူစ့ခဲလၢာ်ခဲဆ့လီၤ. လဲၤကန့ၣ်, မ့မ့ၢ်လၢ အဝဲမ့တမ့ၢ်လၢနမ့ၢ်အထံဖိကီၢ်ဖိဒံးဘၣ်န့ၣ် အဝဲ နမၤတခါဒီး အဝဲပှၤဃ့န့ၢ်တၢ်တခါန့ၣ်, နမၤတခါဒီးပှၤဃ့န့ၢ်တၢ်တခါန့ၣ် အဝဲတညီတဘၣ်ဘၣ်, တအီၣ်ဆါတဘၣ်ဘၣ်ဒီးဝဲ. အဃိ တဟါညါန့ၣ် တၢ်ဂ့ၢ်ခိၣ်စ့ၢ်လၢ ပတဲစ့ၢ်ကီးဒီပုၢ်ဒီဝဲၢ်န့ၣ် နံၣ် 2024 ဝဲန့ၣ် နမၤတၢ်အၢၣ်လီၤအီလီၤဒီးကစၢ်ယ့ၣ်ၡူးခရံာ်ဝံၤလံဧါ. နမ့ၢ်တမၤဒံးဘၣ်ခီန့ၣ် မုၢ်နံၤမုၢ်သီအိၣ်လၢနဂီၢ်ကစီဒီလၢ နကမၤတၢ်အၢၣ်လီၤအီလီၤကစၢ်ယ့ၣ်ၡူးခရံာ် လၢမုၢ်တနံၤလၢ အဝဲနတၢ်အိၣ်မူမ့ၢ်ကတၢၢ်န့ၣ် အဝဲနကလဲၤလၢကစၢ်ယ့ၣ်ၡူးခရံာ်အတၢ်အိၣ်တၢ်ဆိးလီၢ် ကစၢ်ယ့ၣ်ၡူးခရံာ်အထံအကီၢ် လၢနီၢ်ကလါန့ၣ်လီၤ. တဟါညါအံၤဒီး မ်ယွၤဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. တၢ်ဂ့ၢ်ခိၣ်စ့ၢ်န့ၣ် နမၤတၢ်အၢၣ်လီၤအီလီၤလီၤ ကစၢ်ယ့ၣ်ၡူးခရံာ်ဝံၤလံဧါ. ဖိမုၣ်ဖိတဂၤလၢ နမ့ၢ်တမၤတၢ်အၢၣ်လီၤအီလီၤဒီးအီၤနီတမံၤဘၣ်, ပစံမ့ၢ်တပာ်ဘၣ်, အဝဲ တၢ်စဲထိမ့ၢ်တပာ်ဘၣ်, ထးခိၣ်မ့ၢ်တပာ်ဘၣ်န့ၣ် အဝဲကဲထီၣ်ဝဲဒၣ် နမၤတသ့ဘၣ်, အကဲထီၣ်ဝဲဒၣ် တကဲထီၣ်ဝဲ ကဲထီၣ်ဝဲဒၣ်နမၤတသ့ဘၣ်. တုၤမ့ၢ်လၢနမ့ၢ်အၢၣ်လီၤနထးခိၣ် အဝဲနစဲထိ ဖျိပစံန့ၣ် ဖိမုၣ်ဖိတဂၤန့ၣ် ကဲထီၣ်ဝဲဒၣ်နမါ, ကဲထီၣ်ဝဲဒၣ်နဝါ, မ့မ့ၢ်လၢဖိခွါဒီးကဲထီၣ်ဝဲဒၣ် အဝဲနဝါ, မ့မ့ၢ်လၢပိာ်မုၣ်ဒီးကဲထီၣ်ဝဲနမါ, ကန့ၣ်. အဃိတဟါညါတၢ်ဂ့ၢ်အကါဒိၣ်ဒိၣ်မးဒီးဝဲ, နမၤတၢ်အၢၣ်လီၤအီလီၤဒီး ကစၢ်ယ့ၣ်ၡူးခရံာ်ဝံၤလံဧါ. မ့ၢ်တမၤဒံးဘၣ်ခီန့ၣ်ဒီး တၢ်ဆၢကတီၢ်အိၣ်လၢ ပကမၤတၢ်အၢၣ်လီၤအီလီၤဒီးကစၢ်ယ့ၣ်ၡူးခရံာ်န့ၣ်လီၤ. မ်ယွၤဆိၣ်ဂ့ၤက့ၤနၤ, အံးက့ၤကွၢ်က့ၤနၤ ကိးဒံကိးနီၢ်ဂၤဒဲးတက့ၢ်. တၢ်ဘျုးဖးဒိၣ်.